ပှၤကိးယမံၤလၢအဝဲသရၣ် Jeffrey မ့ၢ်နီၤ. ဒီးအဝဲန့ၣ် နဟံးမူဟံးဒါလၢတၢ်မနုၤလဲၣ်. အဝဲလၢစ့ဖီပဒိၣ်ကၠိန့ၣ် ယမၤတၢ်အိၣ်နံၣ် 10 လံ. အဝဲယမၤတၢ်ဒ်အဝဲကူၣ်သ့ပှၤမၤတၢ်ဖိတဂၤအသိး လၢဟၢဘိထီထီကၠိ. ဒီးသရၣ်မုၣ်ဝဲအံၤန့ၣ် ကဲမနုၤလဲၣ် တဲပြဘၣ်စ့ၢ်ကီး. တၢ်ရဲၣ်တၢ်ကျဲၤတဘျီညါအံၤန့ၣ် ဘၣ်ဃးဝဲဒၣ်ဒီး ပပှၤကညီကၠိဖိသ့ၣ်တဖၣ်လၢစ့ဖီပဒိၣ်ကၠိ ထီထီကၠိခဲလၢာ်န့ၣ် အိၣ်ဝဲဒၣ် 12 ဖျၢၣ်မ့ၢ်နီၤ. အဃိန့ၣ် တဟါညါန့ၣ် မ့ၢ်ဝဲဒၣ်တၢ်မၤလၤကပီၤက့ၤဝဲဒၣ် ကၠိဖိသ့ၣ်တဖၣ်လၢအဖၢထီၣ်ဝဲဒၣ် 12 တီၤ, တကးဒံးဘၣ်မဲာ်ညါ ပှၤကၠိဖိအိၣ်ဝဲဒၣ်တနီၤလၢအဝဲသ့ၣ် ထီၣ်ဝဲဒၣ်ထီထီကၠိဆၢကတီၢ် ဒီးဟံးစ့ၢ်ကီးဝဲဒၣ် college ကၠိ class ဒီးတနီၤန့ၣ် ဖုထီၣ်စ့ၢ်ကီးဃုာ်ဝဲဒၣ်ဒီး college ကၠိလၢအမ့ၢ်ဝဲဒၣ် associate degree ဒီးပပှၤကၠိဖိလၢတဟါညါခဲအံၤ လၢကဘၣ်တၢ်မၤလၤကပီၤအီၤ လၢအဖၢထီၣ်ကၠိန့ၣ် မ့ၢ်ဝဲဒၣ်ပှၤကညီဖိ ပၣ်ဃုာ်ဝဲဒၣ်ဒီးကရ့ၣ်နံၤကၠိဖိသ့ၣ်တဖၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်အဂၤ 270 ဘျဲၣ်မ့ၢ်နီၤ. သရၣ်ဝဲန့ၣ် တၢ်ပညိၣ်လၢတၢ်မၤလၤကပီၤဝဲအံၤအိၣ်ဒ်လဲၣ်. တၢ်ပညိၣ်န့ၣ်မ့ၢ်ဒ်သိးဒီး ကဒုးဆူၣ်ထီၣ်ဝဲဒၣ်ကၠိဖိသ့ၣ်တဖၣ် အသးသဟီၣ်ဂံၢ်ဘါ လၢအဝဲသ့ၣ်တဖၣ်တၢ်ဂုာ်ကျဲးစၢးဖီခိၣ် ဖုထီၣ်ဝဲဂ့ၤဂ့ၤဘၣ်ဘၣ် ဒီးခါဆူမဲာ်ညါကမ့ၢ်စ့ၢ်ကီးဝဲဒၣ်တၢ်ဒိဂ့ၤတဲာ်ဘၣ်လၢ ကၠိဖိလၢအိၣ်တ့ၢ်ဒံးလီၢ်ခံသ့ၣ်တဖၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်အိၣ် ဘၣ်ဆၣ်နာ်က့န့ၣ် မ့ၢ်ဂုာ်ကျဲးစၢးဝဲဒီးမၤဝဲကန့ၢ်လီၤန့ၣ် မ့ၢ်ဒီးစ့ၢ်ကီးလၢအဝဲသ့ၣ်တဖၣ် ကအုၣ်အသးလၢပှၤကၠိဖိအဂၤသ့ၣ်တဖၣ်အမဲာ်ညါ ဒီးမ့ၢ်စ့ၢ်ကီးတၢ်ဒိတဲာ်တခါလၢပကဒုးနဲၣ်ဖျါဝဲဒၣ် ပပှၤကလုာ်လၢဟီၣ်ခိၣ်ဒီတဘ့ၣ်ညါ ပပှၤကၠိဖိသ့ၣ်တဖၣ်မ့ၢ်ဟဲအိၣ်ဖဲအံၤန့ၣ် အဝဲသ့ၣ်ဂုာ်ကျဲးစၢးဝဲအဂ့ၤကတၢၢ်ဖီခိၣ် အဝဲသ့ၣ်ဖုထီၣ်ဝဲအဂ့ၤဘၣ်ဘၣ် ဖုထီၣ်ဝဲဒၣ် high school တနံၣ်ဒီးတနံၣ်ဒီးနၣ်ရံၣ်အါမး အဃိန့ၣ်မ့ၢ်ဝဲဒၣ် တၢ်တခါလၢပမၤ ဒီးပကဒုးထိၣ်ကထိၣ်က့ၤထီၣ်ဝဲဒၣ် ကညီဖိလၢဟီၣ်ခိၣ်ဒီတဘ့ၣ်ညါ အသူၣ်အသးလၢပပှၤကညီဖိအံၤ မ့ၢ်ပှၤလဲၤထီၣ်လဲၤထီလီၤန့ၣ်မ့ၢ် ဝဲဒၣ်တၢ်တိာ်တၢ်ပညိၣ်မ့ၢ်ဒၣ်ဝဲအံၤလီၤမ့ၢ်. Every night I lie in bed, the brightest colors fill my head. A million dreams are keeping me awake. I think I want the world to be a vision of the world I see. A million dreams. သရၣ်ဝဲန့ၣ် ယနၢ်ဟူဘၣ်လၢနကဲသရၣ်ကၠိခိၣ်လၢကၠိဖဲအံၤမ့ၢ်ဧါ. မ့ၢ်. ဒီးနကဲကၠိခိၣ်တဂၤဒီး နတဲဘၣ်ပှၤလၢနကၠိတၢ်သးတစဲးဖိမ့ၢ်နီၤ. မ့ၢ် အဝဲ ဒ်သိးပကသ့ၣ်ညါဘၣ်ခဲအံၤမ့ၢ်နီၤ ကၠိဖိဖျိထီၣ်ကၠိ လၢတနံၣ်ညါအံၤန့ၣ် အဝဲစ့ၢ်မီၤပဒိၣ်ကၠိ ကၠိ အဝဲတီၤထီၣ်ကၠိတဖၣ် အဝဲအကျါန့ၣ် ပကၠိန့ၣ် ကၠိဖိဖျိထီၣ်ကၠိအဂၤ 52 ဂၤ ပှၤကညီကၠိဖိနီၤ. သရၣ်န့ၣ် ကဲကၠိခိၣ်လၢကၠိဖဲအိၣ်ပှဲၤနံၣ်လံ. 3 နံၣ်လံနီၤ. ဒီးနတၢ်လဲၤခီဖျိဒ်သိးကၠိခိၣ်တဂၤန့ၣ် အိၣ်ဝဲဒၣ်ဒ်လဲၣ်ဒီး နထံၣ်ပှၤကညီဖိ တၢ်မၤလိနီၤ ပှၤကညီသးစၢ်လၢအမၤလိတၢ်သ့ၣ်တဖၣ် တၢ်မၤလိသ့ၣ်တဖၣ်တစဲး. မ့ၢ်ပမ့ၢ်ကွၢ်က့ၤလၢတၢ်အိၣ်သး အဝဲခီၣ်ထံးခီၣ်ဘိန့ၣ် ပထံၣ်ဘၣ်ဝဲဒၣ်လၢ ပှၤကညီမိၢ်ပၢ်သ့ၣ်တဖၣ်န့ၣ် အဝဲနုာ်လီၤဆီၣ်ထွဲမၤစၢၤဝဲဒၣ်အဖိ တၢ်ဖံးလိမၤဒိးဖးဒိၣ်ညါ တကတီၢ်ဃီန့ၣ် ပှၤကညီကၠိဖိအါတက့ၢ်နာ်က့ မျးကယၤအါတက့ၢ်န့ၣ် အဝဲသ့ၣ်ဂုာ်ကျဲးစၢးဖးဒိၣ်ညါမ့ၢ်နီၤ. အဃိန့ၣ် ပသ့ၣ်ညါဒီးပနာ်ဝဲဒၣ်လၢ ပတၢ်ခါဆူညါ ဘၣ်ဃးလၢ ပှၤလၢခံတစိၤန့ၣ် ကမ့ၢ်တၢ်ဂ့ၢ်တၢ်ကျိၤမ့ၢ်နီၤ. သရၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ကၠိဖိမိၢ်ပၢ်သ့ၣ်တဖၣ်ဒ်လဲၣ် လၢတၢ်ဆီၣ်ထွဲမၤစၢၤ အဒီး ဟ့ၣ်ဂံၢ်ဟ့ၣ်ဘါမိၢ်ပၢ်သ့ၣ်တဖၣ်မ့ၢ်နီၤ လၢဆီၣ်ထွဲမၤစၢၤသ့လၢကျဲအဘူးတဖၣ်အဘူး လီၤဆီဒၣ်တၢ် အဝဲ တၢ်ဂၢၢ်တၢ်ကျၢၤလၢဟံၣ်လၢဃီ ဆီၣ်ထွဲမ့ၢ်သ့န့ၣ် အဝဲ ကဲထီၣ်ဝဲတၢ်မၤစၢၤလၢကၠိဖိအဂီၢ်မ့ၢ်နီၤ. အဝဲ ကၠိဖိသ့ၣ်တဖၣ်မ့ၢ်တလိၣ်ဘၣ်ယိၣ်ဝဲဒၣ်လၢတၢ်အိၣ်တၢ်ဆိးတၢ်အီၣ်တၢ်အီဘၣ်န့ၣ် ဟဲထီၣ်ကၠိခါန့ၣ် အဝဲကဲထီၣ်ဝဲဒၣ် တၢ်မၤစၢၤလၢအဝဲသ့ၣ်အဂီၢ်ဖးဒိၣ် လၢခံတခါအဒိ မိၢ်ပၢ်သ့ၣ်တဖၣ် ပှၤပာ်ဖျါတၢ်အဲၣ်ခီဖျိသ့ လၢအဒိမ့ၢ်မ့ၢ်ပှၤခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ လၢတၢ်ထုကဖၣ်မ့ၢ်နီၤ ထုကဖၣ်န့ၢ်အဝဲသ့ၣ်ဂီၤထီဘိ ဘၣ်မနုၤဃိလဲၣ် တၢ်ကွဲန့ၢ်လွဲန့ၢ်တၢ်အဝဲ မၤသးတၢ်လ့ပစီအါမ့ၢ်နီၤ လၢသူၣ်ဘၣ်သးစၢ်ဒိၣ်ထီၣ်ဖဲထံကီၢ်တဘ့ၣ်န့ၣ် အဃိန့ၣ် အဝဲဆီၣ်ထွဲအဝဲသ့ၣ်လၢတၢ်နဲၣ်ကျဲလၢ အဝဲ မၤသ့တလီၤမ့ၢ်နီၤ လၢတၢ်ထုကဖၣ်မ့ၢ်ဂ့ၤ လၢအဝဲတၢ်ဘူၣ်တၢ်ဘါကျိၤကျဲမ့ၢ်ဂ့ၤ အဝဲမၤစၢၤမ့ၢ်သ့မၤစၢၤန့ၣ်မ့ၢ်နီၤ. ဒီးအဝဲန့ၣ်လၢပှၤကၠိဖိသးစၢ်သ့ၣ်တဖၣ်အဂီၢ်မ့ၢ်နီၤ ဟ့ၣ်ဂံၢ်ဘါဝဲသ့ၣ်စဲးမ့ၢ်နီၤ ဒီးဆီဒၣ်တၢ်ပှၤလၢ ပှၤမ့ၢ်အိၣ်လၢထံလီၢ်ကီၢ်ပူၤစဲးမ့ၢ်နီၤ ဒ်သိးအဝဲသ့ၣ် ဟ့ၣ်ဂံၢ်ဘါဝဲသ့ၣ်စဲးမ့ၢ်နီၤ. မ့ၢ်အဲၣ်ဒိးအဝဲ ယအဲၣ်ဒိးတဲသးစၢ်နီၤ သးစၢ်လၢဖဲအံၤ သ့ၣ်တဖၣ်န့ၣ် အဝဲတၢ်ဖျိထီၣ်ဝဲဒၣ်တီၤထီၣ်ကၠိ တၢ်ဖျိထီၣ် college ကၠိန့ၣ် တမ့ၢ်ဝဲဒၣ်အဝဲတၢ်ကျဲကတၢၢ်ဒံးဘၣ်မ့ၢ်နီၤ. တၢ်လၢတၢ်ဖံးလိမၤဒိးန့ၣ် အဝဲကဲဒၣ် lifelong နီၤ တစိၤသးမ့ၢ်. အဃိန့ၣ် တဘၣ်မံခ့မံသပ့ၤတဂ့ၤ စဲးအဝဲ စဲးလူၤပိာ်ထွဲနီၤ နတၢ် မံမီၢ်နတၢ်တိာ် ဒီးစဲးဃုမၤလိတၢ်ကွ့ၢ်ကွ့ၢ်, အဝဲဒ်န့ၣ်အသိးလီၤ. အဝဲပသူၣ်ဖှီၣ်သးစၢ် ပဒီပုၢ်ဝဲၢ် အဝဲလၢအိၣ်တ့ၢ်လၢကီၢ်ဆၢကီၢ်ပူၤသ့ၣ်တဖၣ်မ့ၢ်နီၤ, အဝဲ ပသ့ၣ်ညါလၢတၢ်ကီတၢ်ခဲအိၣ်လၢသုဂီၢ်, တၢ်ကီတၢ်ခဲလၢအဝဲ နသုကဖံးလိမၤတၢ်မ့ၢ်ဂ့ၤ, တၢ်ကျိၤကျဲကလုာ်ကလုာ်မ့ၢ်နီၤ, တၢ်အိၣ်တၢ်ဆိးနီၤ, တၢ်ဘံၣ်တၢ်ဘၢ, အဃိန့ၣ် တၢ်လၢပအဲၣ်ဒိးတဲအီၤဒ်န့ၣ် ပဝဲပှၤကညီဖိလၢအိၣ်လၢကီၢ်ချၢသ့ၣ်တဖၣ် ပသ့ၣ်နီၣ်သုထီဘိလီၤ. ပဂုာ်ကျဲးစၢးလၢပကစၢ်ဒၣ်ဝဲပဂုာ်ကျဲးစၢးအသိး, မုၢ်တနံၤန့ၣ် ပတၢ်တိာ်အိၣ်တဂၤစုာ်စုာ်လၢ ပကအဝဲတိစၢၤမၤစၢၤ ဒုးဘျးစဲပတၢ်မၤသကိးတၢ်, အဃိန့ၣ် ပမ့ၢ်တတုၤတက့ၤဟးတုၤလၢပနီၢ်ကစၢ်နီၢ်ခိဘၣ်နာ်က့န့ၣ်, လၢတၢ်ထုကဖၣ်မ့ၢ်ဂ့ၤ လၢသးတၢ်ဆိကမိၣ်ဂ့ၤန့ၣ် ပအိၣ်ဆိကမိၣ်သုထီဘိလီၤမ့ၢ်နီၤ. ယဖျိထီၣ်လၢ Saint Paul College ဒီးယ Associate of Art degree. ဒီးဒ့မုၢ်တနံၤညါအံၤန့ၣ်နီၤ နတူၢ်ဘၣ်ဒ်လဲၣ် နမၤလိတၢ်ဒီတကတီၢ်ညါနီၤ တုၤဝဲဒၣ်လၢ နတၢ်မၤနၢၤဖီတၢၣ်ဝဲအံၤ နတူၢ်ဘၣ်ဒ်လဲၣ်. Can you repeat that? How do you feel about, you know, after go through all the challenge and everything, and finally you graduate? Can you express your feeling today? It feels pretty exciting, and I feel pretty proud of myself because I went through 2 years of college free, and then as a high school student, you get to experience what it's like to be a college student, taking, like, college classes on campus. And then also, it's like, it's pretty easy if you think about it. It's like high school, but I think people just kind of make it hard, but it's not really hard. It's like high school, but it's just you have a lot more time on your hand, and then you have, like, the work is, like, a lot more, but at the same time, if you know how to manage your time, it's like the work is pretty easy. So what is your plan for the future, like your education plan? So in the future, I will be attending Oxford University, and I will be majoring in business management and minor in healthcare science. So in the future, I want to be a healthcare management. So who are your big support in your education journey? So a big supporter of my education journey will be my parents, my family, and also teachers that I have met along the way. They really, like, lift me up, make me go beyond and above, and exceeded my comfort zone, and I would really like to thank them for that, because if it weren't for them, I feel like I would really just try, but, like, not at my best, but just do my work. If I pass with this C, then I pass with this C. But with them, they really just push me a lot more, and then for me to go, like, a lot. Can you give other student one advice? I think one advice is to surround yourself with positive friends and positive mindset, and also to always look at the positive aspect of life. ခဲကဒီးယမိၢ်, ဘျီဒုန့ၣ် အ support ယၤန့ၣ် ယမိၢ် ယဟဲက့ၤ ယမ့ၢ်ဟဲက့ၤလၢကၠိန့ၣ် ယမိၢ်ဖီယတၢ် ဘျီဒု ယၤဒုယဟဲက့ၤအီၤဒု ယဘၣ်ကိၢ်ဘၣ်ယကၠိလီၤ. ယတဘၣ်ကိၢ်ဘၣ် တၢ်မၤအိၣ်လၢဟံၣ်ဒီး ယဘၣ်ကိၢ်မနုၤလဲၣ် ယတဘၣ်ကိၢ်ဘၣ် ယဘၣ်ကိၢ်ဘၣ် ယဘၣ်ကိၢ်ဘၣ်ဝဲကၠိလီၤ. ဘျီဒု ယမိၢ်သ့ၣ်ညါလၢယလဲၤထီၣ် college ဘျီဒု အပူၤန့ၢ်ယၤကါ အပူၤန့ၢ်ယၤကါဘျီဒု ပလဲၤမၤ student driver. So I think that was really important for her as it kind of gave me, like, my own ride to school and to college and to home. So, yeah. လၢပာ်ဖဲလၢသးလၢနဖိမုၣ်ဖိယၤတနံၤညါအံၤန့ၣ် မ့ၢ်အဝဲဒၣ် ယမ့ၢ်တၢ်ခွဲးတၢ်ယာ်လၢသရၣ်မုၣ်တဂၤ ယဝဲဟ့ၣ်ယၤတၢ်ခွဲးတၢ်ယာ် ယသးခုဒိၣ်မး. အဘၣ်မနုၤလဲၣ် ယဖိန့ၣ်အိၣ်လွံၢ်ဂၤ အပိာ်မုၣ်အိၣ်တဂၤလီၤ. အဃိန့ၣ် အဝဲလၢအဒီပုၢ်ဝဲၢ်ကျါန့ၣ် အဝဲပိာ်မုၣ်အိၣ်တဂၤ အဝဲန့ၣ်အနၢ်လိၤ အဝဲမၤလံၤဂ့ၤ အဝဲ ပမ့ၢ်တဲလၢအဝဲမၤတၢ်ကူၣ်ဘၣ်ကူၣ်သ့န့ၣ် လၢဒီပုၢ်ဝဲၢ်ကျါန့ၣ် မၤသးအဝဲဖျိးစိတစဲးဖိ ဝံၤဘျီန့ၣ် လၢအဝဲဟ့ၣ်ဂံၢ်ဟ့ၣ်ဘါလၢကူၣ်တၢ်ကူၣ်ဘၣ်ကူၣ်သ့ ဝံၤဘျီန့ၣ် အဝဲဒၣ် မိၢ်န့ၣ်ဘၣ်သးလၢ ဖိမုၣ်န့ၣ်အိၣ်တဂၤလီၤ. အဖျိးစိလၢအဒီပုၢ်ဝဲၢ်ကျါတစဲးဖိယါန့ၣ်မး အဝဲဒၣ် ယဖိမုၣ်ဂၤအိၣ်တဂၤလီၤမး ယအဲၣ်အဒိၣ်ကတၢၢ်လီၤ. ဖဲအဝဲကမၤတမံၤမံၤန့ၣ် ယဟ့ၣ်အတၢ်ခွဲးတၢ်ယာ်ခဲလၢာ်လီၤမး. အဝဲကလဲၤလၢကၠိဂ့ၤဂ့ၤ လၢကၠိန့ၣ်တၢ်လိာ်ကွဲအိၣ်ဂ့ၤ လၢကၠိန့ၣ်တၢ်မၤအိၣ်ဂ့ၤဂ့ၤ အဃိန့ၣ် ယဟ့ၣ်တၢ်ခွဲးတၢ်ယာ်ထီဘိလီၤ. တၢ်ဘျုးဖးဒိၣ်နီၤ. Congratulations လီၤ. Congratulations. ယမံၤ စၢ်ခုၣ်ၡံစၣ်. သရၣ်မုၣ်နမၤလၢအဝဲန့ၣ် Washington ကၠိဖဲအံၤ မ့ၢ်ဘၣ်, ယမၤတၢ်လၢအဝဲဒၣ်ကၠိ ကီၢ်ရ့ၣ်အဝဲလီၢ်ခိၣ်သ့ၣ်. မ့ၢ်, နတဲပျးထီၣ်နမၤတၢ်တစဲးဖိမ့ၢ်နီၤ. မ့ၢ်, ယမၤတၢ်လၢ ကၠိအကီၢ်ရ့ၣ် လၢအဝဲဒၣ် ဘၣ်ဃးလၢ ကိးဝဲ Multilingual Learning Department အဝဲဒၣ်ဘၣ်ထွဲဒီး အဝဲဒၣ်ပှၤဟဲ ဒ်သိးကျိာ်လၢတမ့ၢ်ကလီၤဝါကျိာ်ဘၣ်နီၤ, အကဲသိး English language learner အဝဲ ကၠိ အဝဲ program အဂီၢ် ဘၣ်ဒ်န့ၣ်ယ အဂၤတခါဒ်န့ၣ် ယမၤလၢ အဝဲဒၣ် ပှၤကညီအဝဲဒၣ်အကျိာ် ဒ်သိးပှၤ Karen language class လီၤလုၢ်ဒီးအဝဲကပၣ်ဃုာ်လၢအဝဲဒၣ် အပၣ်ဃုာ်လၢ World Language Program မ့ၢ်နီၤ, ဝဲယမၤစ့ၢ်ကီးတၢ်ဒီး ပှၤကညီမိၢ်ပၢ်ကရၢ လၢကိးဝဲလၢ Karen Parent Advisory Council လၢ Saint Paul School District. အဝဲသရၣ်မုၣ် ပနၢ်ဟူဝဲဒၣ်လၢ public school လၢ Saint Paul ဖဲအံၤ အဝဲသ့ၣ်ကဟ့ၣ်ဒၣ်ပှၤကညီကၠိဖိတၢ်ခွဲးတၢ်ယာ်လၢကမၤလိကညီကျိာ်မ့ၢ်ဧါ. မ့ၢ် အဝဲဒၣ် မ့ၢ်ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ အဝဲဒၣ် Saint Paul ပဒိၣ်ကၠိ အဝဲဒၣ်ကၠိကီၢ်ရ့ၣ်နီၤ အဝဲဟ့ၣ်ပှၤ တၢ်ခွဲးတၢ်ယာ်လၢပကသိၣ်လိပကညီကျိာ် လီၤဒ်န့ၣ် Saint Paul ပဒိၣ်ကၠိကဲထီၣ်ဝဲဒၣ်ကၠိတၢတဖျၢၣ်လၢကီၢ်အမဲရကၤပူၤ လၢအဟ့ၣ်ဝဲဒၣ် ပပှၤကညီတၢ်ခွဲးတၢ်ယာ်တဘျီညါအံၤမး, ပမ့ၢ်က့ၤကွၢ်ကဒါက့ၤဟီဒ်န့ၣ် အိၣ်ဝဲအနံၣ် 60 လံ လၢပအိၣ်လၢပကစၢ်ကီၢ်ပူၤန့ၣ်နီၤ, ပယီၤပဒိၣ်သ့ၣ်တဖၣ်န့ၣ် အဝဲဒၣ် တအဲၣ်ဒိးလၢပကမၤလိပကျိာ်ဘၣ်, အဲၣ်ဒိးမၤသံပကျိာ်နီၤ. အဃိန့ၣ် မ့ၢ်ဝဲတၢ်ခွဲးတၢ်ယာ်တခါလၢပဂီၢ် လၢတနံၣ်ညါအံၤ ကၠိမ့ၢ်က့ၤထီၣ်ကဒါက့ၤန့ၣ် ပကသိၣ်လိဝဲဒၣ် ပပှၤကညီအကျိာ် အဝဲသရၣ်မုၣ်ပှၤကသိၣ်လိထဲကၠိဖဲတဖျၢၣ်လီၤ, မ့တမ့ၢ်တဘျုးဖျၢၣ်. အကဲဝဲဒၣ် district wide နီၤ, အကဲဝဲကီၢ်ရ့ၣ်ဒီတဘ့ၣ်, နာ်က့န့ၣ် လၢပှၤကသိၣ်လိလၢတီၤပူၤ လၢ in person န့ၣ် ဖဲကၠိလွံၢ်ဖျၢၣ်လၢ high school, ပစးထီၣ်ဆိလၢ high school ဟီဒ်န့ၣ် ကဲခီပညီ ပစးထီၣ်တၢတဘျီအဃိန့ၣ် ပစးထီၣ်ဆိလၢ high school လၢတၢတဖျၢၣ်န့ၣ် Comeaux, Harding, Humboldt and Washington ဝံၤလီၤဒ်န့ၣ် မ့မ့ၢ် online န့ၣ် ပှၤကသိၣ်လိလၢကၠိလၢ ခီပညီန့ၣ် ဘၣ်မနုၤဃိလၢပသိၣ်လိလၢတီၤပူၤလဲၣ်န့ၣ် ခီပညီပှၤကၠိဖိအါမ့ၢ်နီၤ, မ့မ့ၢ်လၢ district ပူၤ လၢကၠိလၢ အဝဲဒၣ်ပှၤကညီကၠိဖိလဲၤစှၤဒုးနီၤဒ်န့ၣ် ပကဟ့ၣ်လၢ online ခီပညီန့ၣ် online ဟီဒ်န့ၣ် available ဝဲဒၣ် ပှၤကၠိဖိကိးဂၤဒဲး ကမၤလိဘၣ်ဝဲအဂီၢ်. ဒီးသရၣ်မုၣ်ပှၤကသိၣ်လိဝဲဒၣ်ပှၤကၠိဖိပှဲၤတီၤလဲၣ် ထဲဒၣ်လီၤလၢ high school မ့ၢ် အဝဲဒၣ် ပှၤကညီကျိာ်ဟီဒ်န့ၣ် ပကစးထီၣ်သိၣ်လိလၢ 9 တီၤတုၤလၢ 12 တီၤ လၢကီၢ်ရ့ၣ်ဒီတဘ့ၣ်မ့ၢ်နီၤ, ဟီဒ်န့ၣ် ကမ့ၢ်ဝဲလၢ အဝဲဒၣ် ပှၤကညီဖိတမံၤယံၤဘၣ် ဒ်သိး ပှၤကၠိဖိတုၤလၢ 9 တီၤတုၤလၢ 12 တီၤအဂီၢ်. ဒီး curriculum သ့ၣ်အီၤဒ်န့ၣ် မၤတၢ်ထုးထီၣ်လၢ ဖဲကီၢ်အမဲရကၤပူၤ မ့ၢ်တၢ်ဒ်လဲၣ် curriculum, yes, အဝဲဒၣ်ပ curriculum န့ၣ် ပမၤသကိးဒီး ကၠိအကီၢ်ရ့ၣ် အဝဲဒၣ် department ပကိးလၢ Office of Teaching and Learning အဝဲဒၣ်လၢဘၣ်ဃးလၢ Indigenous Immersion and World Language Program အဝဲသ့ၣ် ပမၤသကိးတၢ် ဒီးဒ်န့ၣ် ခီဖျိလၢပပၣ်ဃုာ်လၢ World Language Program အဃိန့ၣ် အဝဲဒၣ်ပအိၣ်ဒီး ပကၠိန့ၣ်အိၣ်ဒီးကစၢ် curriculum ဒီး အ template န့ၣ်အိၣ်ပာ်စၢၤဝဲဒၣ် လီၤဒ်န့ၣ် ပဝဲပှၤကညီကၠိသရၣ် လၢ အနၢ်ပၢၢ်ပှၤကညီ လၢအအိၣ်ဒီးတၢ်လဲၤခီဖျိ သိၣ်လိဘူးတၢ် အဝဲသ့ၣ်ဒ်န့ၣ် ဘၣ်သကိးတၢ် ဒီးပဒုးအိၣ်ထီၣ်က့ၤပပှၤကညီကျိာ် တၢ်အခီပညီန့ၣ်အိၣ်ပာ်စၢၤလံန့ၣ်. ဒ်သိးအဝဲန့ၣ် ပှၤကၠိဖိလၢဖဲအံၤကန့ၢ်မၤလိဘၣ်ကညီကျိာ်န့ၣ် သုဘၣ်ဂဲၤလိာ် တၢ်အိၣ်ဒ်လဲၣ်ဒီး သုဘၣ်ဂဲၤလိာ်စံးယံာ်လဲၣ်မးကဲထီၣ်လီၤ. မ့ၢ်အဝဲဒၣ်န့ၣ် ပ Karen Parent Advisory Council န့ၣ် ပဒုးအိၣ်ထီၣ်လၢ 2013 ခီပညီန့ၣ် ပပှၤကညီဖိန့ၣ် အါထီၣ်လၢကၠိပဒိၣ်ကၠိပူၤန့ၣ် Saint Paul ပဒိၣ်ကၠိပူၤအဃိန့ၣ် ပပှၤကညီမိၢ်ပၢ်တဖၣ်န့ၣ် အဝဲသ့ၣ်လီကီပကစၢ်ကျိာ် ဒ်သိးပကဟံးန့ၢ် ပကဂၢၤဃာ်က့ၤပကျိာ်အဂီၢ်အဃိန့ၣ် ဖဲ 2016 ပစးထီၣ်ဂဲၤလိာ် ပစးထီၣ်ဂဲၤလိာ်လၢပကန့ၢ်ပကညီကျိာ် လီၤဒ်န့ၣ် ခီဖျိဖဲန့ၣ်အခါန့ၣ် တၢ်တအိၣ်တယၢၤဒီးပှၤဘၣ် အခီပညီဒ်သိးကၠိသရၣ်တလၢပှဲၤဘၣ် တၢ်ဒ်သိး resource အဂၤန့ၣ်တအိၣ်ဒံးဘၣ် ပှၤလၢကမၤစၢၤပှၤသ့ၣ်တအိၣ်မူနီၢ်ဘၣ်နီၤ ဒီးကျဲသ့ၣ်မတၤသ့ၣ် ပတသ့ၣ်ညါလီၤလၢၤဘၣ် လီၤဒံးဘၣ် လီၤဒ်န့ၣ် ပ ခီပညီပ ပ ကၠိသရၣ်ဟီလိၣ်ဒံးအဃိန့ၣ် ကၠိသရၣ်ဒ်သိးကဘၣ်မ့ၢ် license လၢဖဲဖဲအံၤ အကဘၣ်အိၣ်အဃိန့ၣ် ပအိၣ်ခိး ပ advocate န့ၣ် ပလဲၤတဲလၢကီၢ်ရ့ၣ် နာ်က့န့ၣ် ခီဖျိတၢ်တအိၣ်တယၢၤဒီးပှၤဒံးဘၣ်အဃိန့ၣ် ပအိၣ်ခိးကဒီး ဒီးပူၤကွံာ် 5 နံၣ်ဝံၤလီၢ်ခံ 2021 ပစးထီၣ်ကဒါက့ၤ ပစးထီၣ်ကဒါက့ၤလၢ ပသ့ၣ်ညါလၢပကၠိသရၣ်အိၣ်လံ ပကၠိဖိလၢပှဲၤလံ ဘၣ်ဒ်န့ၣ် ကၠိခိၣ်နၢ်သ့ၣ် သ့ၣ်ညါအီၤ ပတၢ်အိၣ်လၢပှဲၤလံ အဃိန့ၣ် ပ ready လၢပကသိၣ်လိလံ ဒ်န့ၣ် အဂၤတခါန့ၣ် ပဆဲးကျိးဒီးပပှၤကလုာ် လၢအကဲဝဲ KCED လၢအကဲပှၤကညီတၢ်ကူၣ်ဘၣ်ကူၣ်သ့လၢကီၢ်ပူၤ, ဒီးပဆဲးကျိးစ့ၢ်ကီးဒီး Karen KBC USA လၢအဝဲသ့ၣ်မၤဘၣ်ဃးဒီးပှၤကညီအကျိာ်န့ၣ်မ့ၢ်နီၤ, ဝဲပဆဲးကျိးပမၤသကိးတၢ်, ဘၣ်ဒုန့ၣ် ပကၠိသရၣ်သ့ၣ်တဖၣ်န့ၣ် အဝဲဒၣ်အိၣ်ဒီးတၢ်မၤလိလၢအဘၣ်တၢ်ဟ့ၣ်အီၤလၢ KBC USA လၢမဟါတနံၣ် 2022 ဆၢမုၢ်န့ၣ်, တုၤလၢပပာ်ဖျါထီၣ်ပတၢ်လၢပှဲၤလံလီၤဒုန့ၣ် ပဒိၣ်န့ၣ် အဝဲသ့ၣ် approve ပှၤဝံၤလီၢ်ခံ ဖဲ 2022 လါ November န့ၣ် ပဒိၣ် approve ဝဲဒၣ်ပလံာ်လၢပကဘၣ်တၢ်သိၣ်လိအီၤ တၢ်ဘျုးသရၣ်မုၣ်, ဒီးသရၣ်မုၣ်တနံၤညါအံၤန့ၣ် နတူၢ်ဘၣ်ဒ်လဲၣ် နဟဲဝဲဒၣ်လၢ တၢ်မၤလၤကပီၤပှၤကၠိဖိလၢဖျိထီၣ်သ့ၣ်တဖၣ်အံၤ. မ့ၢ်ဝဲ, မ့ၢ်တနံၤညါအံၤကဲဝဲဒၣ်သးခု တၢ်ကဖၢလၢသးလၢပပှၤကညီဖိန့ၣ် အဝဲဒၣ် ကဲဝဲတၢတပတီၢ် အဝဲ ပမၤနၢၤဒၣ်တၢတပတီၢ်အဃိန့ၣ် ကဲဝဲဒၣ်တၢ် ပကတၢ်ပာ်ကဖၢလၢသးဖးဒိၣ်မ့ၢ်နီၤ, ဒီးဒ်န့ၣ် အဒုးထံၣ်ယၤလၢ ပပှၤကညီန့ၣ် တလီၤမၢ်တသ့ဘၣ်. ဒ်သိးယတဲဖဲမုၢ်ကီၢ်န့ၣ် ပဒိထီၣ်ပကျိာ်, ပပှၤကၠိဖိန့ၣ် ဖျိထီၣ်ဝဲခဲခဲအံၤ, အဃိန့ၣ် ပပှၤကညီကၠိဖိဖျိထီၣ်ဝဲအဂၤ 260 ဘျဲၣ်နီၤ, လၢကၠိအကီၢ်ရ့ၣ်ပူၤ တနံၣ်ညါအံၤတီၢ်ပူၤန့ၣ် အဝဲန့ၣ် ကဲဝဲဒၣ်ပာ်ဖျါထီၣ်ဝဲပပှၤကလုာ်အတၢ်လဲၤထီၣ်လဲၤထီ, ပာ်ဖျါထီၣ်ဝဲပပှၤကလုာ်န့ၣ် တမ့ၢ်ကလုာ်လၢအဆံးဆံးဘၣ်နီၤ, ပခီပညီ ပတၢ်ဟဲလီၤ ပတၢ်စံၣ်စိၤတဲစိၤန့ၣ် မ့ၢ်တၢ်လၢအဒိၣ်, အဃိန့ၣ် ပမုၢ်လၢ်ပထံၣ်လၢ ပကဂုာ်ကျဲးစၢး ပဖိပလံၤဖျိထီၣ်ကၠိဒိၣ်အံၤန့ၣ် ခါဆူညါခိၣ်နၢ်, ခိၣ်နၢ်လၢထံလီၢ်ကီၢ်ပူၤ, ခိၣ်နၢ်လၢကမၤစၢၤက့ၤပှၤကလုာ် လၢပကဂုာ်ကျဲးစၢး မၤသကိးတၢ်ဒီးပဖိပလံၤ ပထံၣ် အဝဲသ့ၣ်အတၢ်လဲၤထီၣ်လဲၤထီ, အဃိန့ၣ် ကဲဝဲတၢ်ဖးဒိၣ်တမံၤ ယတဲဆူၣ်ကံၢ်ထီၣ်, အဃိန့ၣ်မ့ၢ် တၢ်သးခုလၢယဂီၢ်မ့ၢ်နီၤ, အဃိန့ၣ် မ့ၢ်တၢ်ပာ်ဖျါ တၢ်ပာ်ကဖၢသးဖးဒိၣ်တခါ, မ့ၢ်လၢကီၢ်မူ မ့ၢ်တၢ်ဘျုး, ဒီးခဲအံၤန့ၣ် နဖျိထီၣ်ဒၣ်ကၠိ အဝဲန့ၣ် high school ဧါ. မ့ၢ်. ဒီးနဖျိထီၣ်ကၠိလၢဖဲလဲၣ်တဖျၢၣ်လဲၣ်လၢ Saint Paul. ယဖျိထီၣ်ကၠိမ့ၢ်ဝဲဒၣ်လၢ Saint Paul High School မံၤလၢ Humboldt အိၣ်လၢ Saint Paul ပူၤ. ဒီးနဟဲတုၤအမဲရကၤအိၣ်ပှဲၤနံၣ်ဒ်လဲၣ်. ယဟဲအမဲရကၤကီၢ်ခီလီၤ 6 နံၣ်. နဟဲလၢဒဲကဝီၤဖဲလဲၣ်. ယဟဲဒဲကဝီၤလၢမဲၢ်လးအူ. နသ့ၣ်နီၣ်ဘၣ်မဲၢ်လးအူဒံးဧါ. သ့ၣ်နီၣ်ဘၣ်ဝဲ. သကိးအိၣ်တ့ၢ်လၢမဲၢ်လးအူတဂၤဒီး. အိၣ်တီအိၣ်တီနီတဒုညါ. ဒီးနဟဲမၤလိတၢ်ဖဲအံၤန့ၣ်နီၤ နဖျိထီၣ်ဝဲအံၤန့ၣ်နီၤ နသးခုဖးဒိၣ်ညါဧါ. သးခု, ဘၣ်မနုၤအဃိလဲၣ်, ပဒိးန့ၢ်ဘၣ် ခွဲးဂ့ၤယာ်ဘၣ်ဒီး ပကမၤလိဘၣ်တၢ်အဂ့ၤဘၣ် တမ့ၢ်ဒီး တလၢပအိၣ်ထံလီၢ်ကီၢ်ပူၤဘၣ်, ဘၣ်မနုၤအဃိ ပအိၣ်လၢထံလီၢ်ကီၢ်ပူၤ ပဘၣ်စံၣ်မှံဟးဖျိးတနီၤ မၤလိဘၣ်တၢ် ပဟဲဖဲဒီး အဂ့ၤအဂ့ၤဒီး ဘၣ်မနုၤအဃိလဲၣ်, ပဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢလၢပှဲၤဒီး သရၣ်မုၣ်သ့ၣ်တဖၣ်သိၣ်လိပှၤ ဒီးဒုးနၢ်ပၢၢ်ဝဲဒၣ်န့ၣ် ဖးအါညါမး. ဒီးအဝဲန့ၣ်ခဲအံၤန့ၣ် နဖျိထီၣ်ဝဲဒၣ် high school ဝဲန့ၣ်နီၤ, လၢနတၢ်ကူၣ်လိမၤဒိကတီၢ်န့ၣ် နမိၢ်နပၢ်တၢ်ဆီၣ်ထွဲနၤအိၣ်ဒ်လဲၣ်. ဒီးမိၢ်ပၢ်သရၣ်သမါသ့ၣ်တဖၣ်တၢ်ဆီၣ်ထွဲပှၤန့ၣ် ဟ့ၣ်ပှၤတၢ်အဲၣ်တၢ်ကွံ ဟ့ၣ်ပှၤတၢ်ဂံၢ်တၢ်ဘါ လၢပကမၤလိတၢ်ဒ်သိး ပဖျိထီၣ်ဘၣ်ကၠိဘၣ်ဆၢဘၣ်ကတီၢ်န့ၣ်. ဒီးအဝဲန့ၣ် တၢ်လၢမိၢ်ပၢ်တၢ်သူၣ်က့ၤသီက့ၤ အတၢ်သိၣ်လိသီလိန့ၣ်မ့ၢ်နီၤ အရ့ဒိၣ်လၢနဂီၢ်ဒ်လဲၣ်. အရ့ဒိၣ်န့ၣ် ဒ်သိး မိၢ်ပၢ်သရၣ်သမါသိၣ်ပှၤန့ၣ် ဒ်သိးလၢ သုပတလီၤတဲာ်လၢပှၤလီၢ်ခံတဂ့ၤ ဒီးပကလဲၤဆူမဲာ်ညါကွ့ၢ်ကွ့ၢ်အဂီၢ်န့ၣ် အဝဲသိၣ်လိပှၤ ဟ့ၣ်ပှၤတၢ်ဂံၢ်တၢ်ဘါ ဒ်သိးပကလဲၤ ဒ်သိးပကဖျိးစိအဂီၢ် ဒ်သိး ပှၤဂၤမၤသ့သိးပကမၤကသ့အဂီၢ်န့ၣ်မ့ၢ်. မ့ၢ်ရ့ဒိၣ် ဘၣ်မနုၤအဃိလဲၣ်, ယအဲၣ်ဒိး ခံမံၤတမံၤ ယအဲၣ်ဒိးစံးတဲဘၣ် ဒီပုၢ်ဝဲၢ်သ့ၣ်တဖၣ်လၢ အိၣ်ဒံးလၢ high school သ့ၣ်တဖၣ်မး ဒ်သိးလၢဖျိတဖၣ်န့ၣ် ဒိကနၣ်မိၢ်ပၢ်တၢ်ကတိၤသ့ၣ်တဖၣ် ဒ်သိး ဒိကနၣ်သရၣ်သမါသ့ၣ်တဖၣ်လၢတၢ်တဲပှၤသ့ၣ်တဖၣ်, ဘၣ်မနုၤအဃိလဲၣ်, မိၢ်ပၢ်သရၣ်သမါသ့ၣ်တဖၣ်သိၣ်ပှၤန့ၣ် ဒ်သိးလၢ ပကဖျိထီၣ်ဘၣ်ကၠိဘၣ်ဆၢဘၣ်ကတီၢ် ဒီးဂ့ၤဂ့ၤဘၣ်ဘၣ်န့ၣ်မ့ၢ်လီၤ. ဒီးနဟဲမၤလိတၢ်လၢအမဲရကၤဝဲန့ၣ် တၢ်လၢအကဲဝဲဒၣ် တၢ်တာ်တၢ်ဒိၣ်ကတၢၢ်လၢနဂီၢ်န့ၣ်မ့ၢ်မနုၤလဲၣ်, တၢ် challenge န့ၣ်. ဒ်သိးမ့မ့ၢ်လၢပဟဲလၢထံသဘျ့ကီၢ်ရ့ၣ်ပူၤ မ့ၢ်လၢပဟဲတုၤသီသီခါဒီး လၢပဂီၢ်တကကီ, ဘၣ်မနုၤအဃိလဲၣ်, ပတကျၢၤဘၣ်ကျိၤဘၣ်, နာ်က့ပဟဲထီၣ်ဘၣ်ကၠိ, မ့မ့ၢ်တၢ်ဂုာ်ကျဲးစၢးဖီခိၣ်န့ၣ် ပမၤန့ၣ်ယံာ်ယံာ်န့ၣ် ပမၤန့ၢ်ဘၣ်တၢ်ညီလီၤ. ဒီး challenge အါကတၢၢ်ဒ်လၢပဂီၢ်ဒီး လၢပှၤအါဂၤဒီးအဂီၢ်န့ၣ် ပထံၣ်မးဒ်သိး အါကတၢၢ်န့ၣ် ကိးလီၤဝါသ့ၣ် ကိးလီၤ class ဒ်သိး science class သ့ၣ်န့ၣ် ဒီးတၢ်ဒွးသ့ၣ်န့ၣ် ဖးကီညါမး နာ်က့ ဒီးလၢနမ့ၢ်ဒိကနၣ်တၢ် နမ့ၢ်မၤလိတၢ်မူးမူးနီၢ်န့ၣ် နန့ၢ်ဘၣ်ညီညီလီၤမး နမၤန့ၢ်အဂ့ၤလီၤ. ဒီးခဲအံၤန့ၣ် နဖျီလံအဃိန့ၣ် နတၢ်လဲၤဆူညါတပတီၢ် သိးန့ၣ် အိၣ်ဒ်လဲၣ် နတဲဝဲဒၣ်ဒ်လဲၣ်, နကထီၣ် college လၢဖဲလဲၣ်ဒီး အဝဲန့ၣ် နကဟံးဝဲဒၣ် major မနုၤလဲၣ် လၢမ့မ့ၢ်လၢယၤတဂၤဂီၢ်ဒီး ယဖျီကၠိမ့ၢ်ဝံၤဒီး ယဆိကမိၣ် ယကလဲၤမၤလိဘၣ်ဃးလၢ painting ဒီးပှၤဖုတၢ်လီၢ်ဒ်သိး ပှၤဖ့ထီၣ်ကၠိသ့ၣ် ဒီးယဟံၣ်ဃီသ့ၣ်မ့ၢ်. ယဲယမံၤ ပှၤကိးယၤလၢကီၢ်မူထူမး. ဒီးသရၣ်အဝဲန့ၣ် တဟါညါန့ၣ် နဟဲလၢတၢ်မၤလၤကပီၤဝဲအံၤ နတဲပျးဘၣ်အဂ့ၢ်တစဲး မး. ပဟဲလၢတၢ်မၤလၤကပီၤဝဲန့ၣ် ခီဖျိလၢတဟါညါအံၤန့ၣ် ယထံၣ်မးလၢ ပဝဲပှၤကညီတဝၢသ့ၣ်တဖၣ် ပမၤတၢ်တခါအံၤန့ၣ် မ့ၢ်တၢ်အဆိကတၢၢ်တဘျီ လၢပဝဲပှၤကညီတဝၢအကျါ ပထံၣ်ဘၣ်လၢပဖိပလံၤသ့ၣ်တဖၣ်န့ၣ် အတၢ်ဖျိဒီးကၠိန့ၣ် ပတၢ်မၤလၤကပီၤအမူးတခါအံၤန့ၣ် ပတၢ်ခုလီၤ. ခီပညီလၢပှၤကျါန့ၣ် ယဲယဖိမုၣ်ပာ်စၢၤကီးလၢကဖျိဒီးကၠိလၢ တကတီၢ်အံၤ တမ့ၢ် နံၣ်ဝဲအံၤမး, အဃိန့ၣ် ပှၤမၤလၤကပီၤဒီး ပတၢ်ခု, ပထံၣ်မးလၢပဝဲပှၤကညီဖိသ့ၣ်တဖၣ် ပပာ်ဃူပာ်ဖိးပသး ဒီးပဟဲမၤလၤကပီၤမူးဝဲအံၤန့ၣ် မ့ၢ်တၢ်သးခုဖးဒိၣ်ဖးဒိၣ်လီၤ. မ့ၢ်တၢ်တခါလၢ ကြၢးဘၣ်တၢ်မၤ ဒီးကြၢးဘၣ်တၢ်ဟ့ၣ်လၤဟ့ၣ်ကပီၤ ပဖိပလံၤသ့ၣ်တဖၣ် လၢခါဆူညါမ့ၢ်ဝဲခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် ပဘၣ်ဆီၣ်သခူထီၣ်ဝဲသ့ၣ်တဖၣ်မး. တၢ်ဘျုးသရၣ်, ဒီးသရၣ်ဝဲန့ၣ် ဘၣ်ဃးလၢပှၤကညီဖိတၢ်အိၣ်ဖှိၣ်ဘၣ်ဖှိၣ်သ့ဝဲအံၤ ပဟဲအိၣ်လၢအမဲရကၤဒ်အံၤန့ၣ် နထံၣ်လၢလဲၤထီၣ်လဲၤထီယဲၢ်ဧါ. ပထံၣ်မးလၢပဝဲပှၤကညီဖိသ့ၣ်တဖၣ်န့ၣ် ခဲအံၤဒ် မ့ၢ် ခါဆူညါခိၣ်နၢ်သ့ၣ်တဖၣ်ဒ်လဲၤထီၣ်လဲၤထီကစီဒီ, အမနုၤလဲၣ် ပထံၣ်ဘၣ်လၢ သးစၢ်အါဒံအါဂၤဝဲသ့ၣ်တဖၣ်ဂဲၤလိာ်ဝဲ လၢအတၢ်တ့ထီၣ်ဘၣ်ထီၣ်အဖီခိၣ်န့ၣ် ပထံၣ်ဘၣ်လၢ ကဲထီၣ်ဘၣ် ပှၤကူၣ်ဘၣ်ကူၣ်သ့အိၣ်ဝဲအါမးလံ လၢပစိၤဆၢကတီၢ်ခဲအံၤ, ပသးခုဃုာ်ဒီးအဝဲသ့ၣ်တဖၣ်, တနီၤန့ၣ် ပသးအုးစ့ၢ်ကီးလၢအဝဲသ့ၣ်တဖၣ်န့ၣ် မၤလိမၤဒိးတၢ်တကတၢၢ်ကတၢၢ်ဘၣ်. အဝဲမ့ၢ်တၢ်ခွဲးတၢ်ယာ်အဂ့ၤကတၢၢ်လၢအဝဲသ့ၣ်တဖၣ်ကြၢးမၤလိဝဲ အဃိဒီး ပဆီၣ်သခူဝဲသ့ၣ် လၢကမၤန့ၢ်တၢ်ကူၣ်ဘၣ်ကူၣ်သ့လၢ စိၤဆၢကတီၢ်ဒ်သိးအံၤ, လၢတၢ်လဲၤထီၣ်လဲၤထီ, လဲၤထီၣ်လဲၤထီအဆၢကတီၢ်ဒ်သိးအံၤအကတီၢ်န့ၣ်လီၤ. တၢ်ဘျုးသရၣ်, congratulation လၢနဖိမုၣ် graduate သ့မး. မ့ၢ်. Hello ဂ့ၤ. နမံၤဒ်လဲၣ်. ထူမူ. ထူမူ. Yes. တနံၤညါအံၤ နဖျိထီၣ်ကၠိန့ၣ် နတူၢ်ဘၣ်ဒ်လဲၣ်. How do you feel about it? All your achievements. I'm proud of myself. I'm proud that I made it through, and I hope I will continue to be doing good in the future. So what is your next step? What is your plan for going forward? I will be going to college at Century, and I will major in dental hygienist. Yeah. That's great. Yeah. So what do you want to say to your dad for supporting your education journey? I'm so thankful for my dad, and he prays for me always. So, in everything that he does, he's always supportive, and he's always finding ways to help me and my siblings, and I'm glad that he's always here for us, so I love him. သရၣ်ဘဲစံဟဲ ဝဲမှံနၤငါရဲၣ်ဘိ ဖဲန့ၣ်နၤ ဝဲမ့ၢ်ကတမ့ၢ်ဒီး ဖုကၠံကၠီ စံးပီ public school ဟဲ ဝဲထီၣ်ကစၢ်ရၣ်ဘိနၤ အတနၤနၤ ဖုကၠံအူမ့ၢ်ကစနဒါမး ceremony မး အကဲအကိၣ်ကကိၣ်နကျီနဂၤဟဲ တကယဲၢ်ဖုမၤအိၣ်က pre national society pre က့ၤ ထိၣ်ပာ်ရၢဘၢစံးပီကၠီန့ၣ် မၤအိၣ်က pre တယံၤနၤ ငဲဆၢလၢကီၢ်ဟဲ ပမဲထၢၣ်တၢ်စံၣ်ရိကဖုကၠံကၠီရၢဖုဒီး မဲထၢၣ်ထိၣ်ဝဲကၠီနဂၤ မိၢ်စံးမိၢ်စဲန့ၣ်ဟဲ ထိၣ်ပာ်ရၢ ဟ့ၣ်တဘျုးန့ၣ် အမိၢ်ဖ့စံးဒီး အသူဟဲနိ အဖုဒီးမၤတ့ပ့ၤကၠီစံးပီ public school ကနဂၤဟဲ ထိၣ်ပာ် SGA ရ့ၣ်ရိလူၤထိၣ်ပာ် ထဲထိ high school မၤ မၤတ့ ထဲဟဲငံၤပ college နဂၤဟဲ ထဲ college ဘ့ၣ်ရိမၤ မ့ၢ်ကတမ့ၢ်ဒီး အရဲကနၣ်ပ့ၤ community ငံၤနဂၤဟဲ ထိၣ်ပာ်ရၢကခဲအံၤမ့ၢ်ကၠီကစဲကပ့ၤ ကၠီစံးတိမၤပ့ၤ community ဝဲစံးပီကနဂၤဟဲ Hello, I'm from Como Park and I'm excited to graduate. What is your future plan? You go to college? No, I'm not planning to go to college, but I do intend to work on the car industry, work on cars, mechanic. Yeah. Make a lot of money, okay? I hope so. My name's Stay. I go to Como Park Senior High School. How do you feel about today? Pretty good. Pretty hungry. Pretty hungry? Yeah. What's your plan? Go to college, become a millionaire, retire my parents. Great. You wanna say something to your parents? I love you. Supporting you? I love you. Thank you for the support. I haven't been the best kid, but you know, I try. Say something in Karen. Yeah, and I, Momo. ယမံၤလၢမုၢ်စ့ချၢ. တနံၤညါအံၤ နဖျိအကၠိန့ၣ် နတူၢ်ဘၣ်ဒ်လဲၣ်. I feel like I want a Tylenol. My head hurts, but I'm happy and excited. You're happy and excited? Yeah. What challenge you have to go through in order to graduate? Like, I think recovering from COVID was hard, but through, like, my counselors and my social workers, they helped me, so I'm really grateful for them. So what is your next plan? I want to go to college for 2 years and transfer to a university to pursue computational biology. Say something to your parents. Thank you for always supporting me. Yes, thank you. Say something in Karen. တၢ်ဘျုး. တၢ်ဘျုး. နဖိခွါဖျိအကၠိန့ၣ် နတူၢ်ဘၣ်ဒ်လဲၣ်. သူၣ်ခုသးခု. သူၣ်ခုသးခုနီၤ. လၢယဲၢ်လၢနဖိခွါဘၣ်ထံမး, နဖိခွါနၢ်လိၤမး, နဖိခွါဂၤလဲၣ်. ဖိခွံဂၤ. နဖိခွါဖျိအကၠိခဲလၢာ်အိၣ်ပှဲၤဂၤလံ. ခံဂၤဒံးလီၤ. အဆံးအိၣ်တ့ၢ်ဒီဒူၣ်ဒံး. မ့ၢ်တၢ်နံၤဒ်ခဲမိၢ်တနံၤဒီး လၢပကထံၣ်ဘၣ်ဒ်နီၤ. မ့ၢ်. ဒ်ဖိန့ၣ် ဒိးတဲနမိၢ်ဒ်လဲၣ်လၢဆီၣ်ထွဲ တၢ်ဘျုးဖးဒိၣ်မိၢ်, ဆီၣ်ထွဲယၤဘၣ်. နဖိခွါမံၤဒ်လဲၣ်. ဝါထံၡံ. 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 မ့ၢ်. တနံၤညါအံၤန့ၣ် အဝဲဖျိထီၣ်ဝဲဒၣ် high school န့ၣ် နတူၢ်ဘၣ်ဒ်လဲၣ်. ဒီးပတူၢ်ဘၣ်လၢပသးခု, ဖိခွါဖျိထီၣ်ပသးခုညါဖးဒိၣ်လီၤ. ဒီးဖိခွါမးန့ၣ် နအဲၣ်ဒိးစံးဘျုးနမိၢ်ဒ်လဲၣ်. How do you want to thank your parents for supporting you? တၢ်ဘျုးဖးဒိၣ်. တၢ်ဘျုးဖးဒိၣ်. ဒ်န့ၣ်မး နဖိခွါဖျိအကၠိသးခုယၤ, တၢ်ဆူညါမး အဝဲကဆဲးလဲၤဝဲဒၣ်လၢဖဲလဲၣ်, လၢ college ကၠိဧါ. ဖိခွါတဲသးကကဲသုး. ကကဲသုးဧါ. ဂ့ၤဂ့ၤဂ့ၤ ကဲသုးန့ၣ်ဂ့ၤ တၢ်ဘျုးနီၤ. မ့မ့ၢ်မ့ၢ်တၢ်ဘျုး. အဝဲအံၤမ့ၢ်ဝဲဒၣ်ပှၤကၠိဖိသ့ၣ်တဖၣ်လၢဟၢဘူၣ်ကၠိ, ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢအဖျိစိ, အဝဲ အါဒၣ်တက့ၢ်အဝဲသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအဖျိထီၣ်ဝဲဒၣ် high school, ဒီးအါဒံအါဂၤအကျါန့ၣ် မ့ၢ်ပှၤသ့ၣ်တဖၣ်လၢအဖျိထီၣ်က့ၤဝဲဒၣ်ဒီး အဝဲ associate degree, အဝဲသ့ၣ်ဂုာ်ကျဲးစၢးတၢ်ဆူၣ်ဒိၣ်မး, ထီဘိန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အဂုာ်ကျဲးစၢးတၢ်ဆူၣ် ဒိကနၣ်ဝဲဒၣ်မိၢ်ပၢ်သရၣ်သမါ, မ့ၢ်ပှၤကၠိဖိသ့ၣ်တဖၣ်လၢ ထီဘိန့ၣ် အမ့ၢ်ဝဲဒၣ် righteous မ့ၢ်နီၤ, အမၤတၢ်ဃုထၢလၢအဂ့ၤ, ဒီးအဝဲသ့ၣ်န့ၣ် အိၣ်ဒၣ်တိၤတၢ်ကျဲၤလၢအဖီ ခါဆူမဲာ်ညါန့ၣ် ဖျိဝဲလၢဖၠၣ်စိမိၤကၠိ, ဒီးအဝဲသ့ၣ်တဖၣ်န့ၣ် ခဲခဲအံၤန့ၣ် ဖျိလီၤဃုာ်ဝဲဒၣ်ဒီး အဝဲ associate degree မ့ၢ်နီၤ. န့ၣ် သုဟဲဝဲဒၣ်လၢအဝဲန့ၣ် သုဖိဖျိအကၠိဧါ, နဖိဖျိအကၠိပှဲၤအဝဲန့ၣ် အပိာ်မုၣ်ပိာ်ခွါ, ပိာ်မုၣ်, ပိာ်မုၣ်စ့ၢ်လီၤ, ပိာ်မုၣ်ခံဂၤလီၤ, အသးခုစ့ၢ်ဧါ, ဒီးခါဆူညါန့ၣ် အဝဲသ့ၣ်ကထီၣ် college ကၠိဧါ, ဖိဖျိအကၠိသးခုလီၤနီၤ, ဒီးခဲအံၤန့ၣ် နဖိခွါဖျိအကၠိန့ၣ် နတူၢ်ဘၣ်ဒ်လဲၣ်နီၤ. ပတူၢ်ဘၣ်ပသးခုလီၤမး ပသးမုာ်, အကဲဒၣ်န့ၣ် ခံဂၤတဂၤမး ယဖိန့ၣ် အဖျိထီၣ်ဖဲဖဲအံၤန့ၣ် ခံဂၤတဂၤ, လၢညါကီၢ်တဂၤန့ၣ် အပိာ်မုၣ်, က့ၤထီၣ်ကဒါက့ၤ college န့ၣ် 4 နံၣ် လဲၤတၢ်တနံၣ်ညါအံၤ 5 နံၣ်မး, ထီၣ်ကဒါက့ၤ college 5 နံၣ်, ခံဂၤတဂၤဒီး ယဖိခွါဒိၣ်မး, ဖိခွါဒိၣ်ဘျီဒီး ဖျိထီၣ်ကဒါက့ၤ 12 တီၤန့ၣ်မး, ပသးခုယၤ, နာ်က့အိၣ်ဒံးခံဂၤဒံး, မ့ၢ်. ဒီးအဝဲန့ၣ် တနံၤညါအံၤန့ၣ်မး နအဲၣ်ဒိးတဲနမိၢ်ဒ်လဲၣ်လၢ support နၤလၢနတၢ်ကူၣ်ဘၣ်ကူၣ်သ့တၢ်လဲၤ တၢ်ဘျုးဖးဒိၣ်, အန့ၣ်အတဲဒၣ်တဘၣ်အါအါဘၣ်. ဒီးအဝဲန့ၣ် what is your future plan? Plan on going to college or doing anything after? I will go to အိၣ်ဆူၣ်မးသရၣ်မုၣ် အိၣ်ဆူၣ်, ဖါတံၢ်ဖဲခိၣ်မး, တဟါညါအံၤန့ၣ် နဟဲဝဲဒၣ်လၢအဝဲန့ၣ် လၢယဖိခွါကၠိပျီမး, နဖိခွါဖျိအကၠိဧါ, အဝဲန့ၣ် နဖိခွါဖျိအကၠိဝဲအံၤ နတူၢ်ဘၣ်ဒ်လဲၣ်ဒ် ယသးမုာ်မး, သးမုာ်မး, နဟဲလၢဒဲကဝီၤဖဲလဲၣ်, ယဟဲဒဲကဝီၤဝဲဒၣ်ဘၣ်ဒယီၤ, နဖိခွါက့ၤလံဧါ, အက့ၤလံ. Magnolia Xanthapol, and I felt really good today because I know I'm gonna be graduating, and then in the future I'm gonna be majoring in medical technician. So I'm excited about that. Thank you. Yeah. Can you say something in Karen? Any advice you wanna give to students and In Karen? Yes. I don't know how to say it in Karen. Oh, that's okay. What do you wanna I wanna say, don't let your grades define who you are, because you're not your grades. ဟါလၢအဂ့ၤ. တနံၤညါအံၤန့ၣ် နဟဲဝဲဒၣ်နဖိမုၣ်ဖျိအကၠိ နတူၢ်ဘၣ်ဒ်လဲၣ်. အဝဲ တနံၤညါယဟဲယဖိမုၣ်ဖျိထီၣ်ကၠိ ယတူၢ်ဘၣ်ယသးခု, ယသးခုဒိၣ်မး, အဒိၣ်ကတၢၢ်တဂၤ, မ့ၢ်, အထံၣ် အဆံးအိၣ်သၢဂၤ, ဖဲမဟိကဖျိတဂၤ, မ့ၢ်, ဒီးဒ်မ့ၢ်နဖျိကၠိညါအံၤ နတူၢ်ဘၣ်ဒ်လဲၣ်, How do you feel about today? သးခုနီၤ, What is your future plan? လဲၤဃုတၢ်မၤ, လဲၤဃုတၢ်မၤ ထီၣ်ကီၢ်လၢကၠိ, နုာ်လီၤတၢ်မၤလီၤ, That's good. နုာ်လီၤတၢ်မၤဘၣ်ဃီမၤတၢ်ဆူၣ်အဝဲန့ၣ် ဂ့ၤဂ့ၤတၢ်ဘျုးနီၤ, မ့ၢ်တၢ်